ကဲ ဒီပုၢ်ဝဲၢ်နီၤ, လီၤဆီဒၣ်တၢ် ပှၤလၢအအိၣ်ဒီးအဒ့ၣ်ဖိသ့ၣ်တဖၣ်နီၤ, ဆိဖိမိၢ်ပၢ်ဒီးပှၤလၢအအိၣ်ဒီးအဖိသ့ၣ်တဖၣ်န့ၣ် ယအဲၣ်ဒိးတဲပျးဝဲတၢ်ရ့ဒိၣ်ခံခါလၢသုကဘၣ်သ့ၣ်ညါဝဲဒၣ်နီၤ. ဒီးတၢတခါန့ၣ် ဘၣ်ဃးဝဲဒၣ်လၢနသုဖိသူဝဲဒၣ် social media န့ၣ်လီၤနီၤ. သုကနီၤဘၣ်ဒံးဧါ ပှၤလၢအအိၣ်လၢ Minnesota ပူၤ လီၤဆီဒၣ်တၢ်လၢ Saint Paul, Twin City သ့ၣ်တဖၣ် အပူၤကွံာ်တနွံတဝဲန့ၣ် ပှၤကၠိဖိတဂၤတဝဲန့ၣ် ကွဲးဝဲဒၣ်လၢ Instagram လၢ ကိးထီၣ်ဝဲဒၣ်ကၠိအမံၤတဘျုးဖျၢၣ်လၢကလဲၤခးဝဲဒၣ်ကၠိမ့ၢ်ဧါ. ပှၤတဂၤဝဲန့ၣ် ပလဲၤဖီၣ်ဝဲဒၣ်အီၤနီၤ. ဒီးပှၤတဂၤဝဲန့ၣ်နီၤ အိၣ်ဝဲဒၣ် 12 နံၣ်လီၤနီၤ. ဒီးအကွဲးဝဲဒၣ် လၢအကလဲၤခးဝဲဒၣ်ကၠိသ့ၣ်တဖၣ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ပလဲၤလူၤဝဲဒၣ်တဘျီဃီလီၤနီၤ. အဃိသတးန့ၣ် ပလဲၤပျၢ်လီၤက့ၤအီၤတယံာ်ဒံးဘၣ်. ဒ်န့ၣ်အသိးတနံၤစ့ၢ်ကီးအံၤန့ၣ်နီၤ, လၢ Minneapolis ဖဲန့ၣ်စ့ၢ်ကီး Irondale High School ဖဲန့ၣ်နီၤ, ပလဲၤဖီၣ်စ့ၢ်ကီးဝဲဒၣ် ပှၤသးစၢ် 15 နံၣ်တဂၤတဝဲနီၤ, ခီဖျိလၢအကွဲးဝဲဒၣ်နီၤ, အကွဲးဝဲဒၣ်လၢအကလဲၤခးဝဲဒၣ်ကၠိတဝဲ အဃိသတးန့ၣ်နီၤ ပလဲၤဖီၣ်ဝဲဒၣ်. ဒီးတကးဒံးဘၣ်န့ၣ်နီၤ, နမ့ၢ်ကွၢ်ဒၣ်လၢ social media တဝဲန့ၣ် လၢ Florida ဖဲန့ၣ်တပၤတဝဲနီၤ, ပှၤကၠိဖိတဂၤန့ၣ် အိၣ် 11 နံၣ်လီၤ. အမံၤလၢ Carol Kingston Dorrell အိၣ်ဝဲဒၣ် 11 နံၣ်လီၤနီၤ. အဝဲတီထီၣ်ဝဲဒၣ် video ဒီးကွဲးဝဲဒၣ်နီၤ, လၢကလဲၤခးဝဲဒၣ်အ classmate တဝဲနီၤ, ပှၤကၠိဖိအမံၤလၢအယၢၤထီၣ်ဝဲဒၣ်သ့ၣ်တဖၣ် အဃိန့ၣ် ပလဲၤဖီၣ်ဝဲဒၣ်အီၤ, ဒီးတၢ်လိာ်ကွၢ်ဝဲဒၣ်လၢ felony အဃိန့ၣ် တဘၣ်ဆိကမိၣ်လၢနဖိသၣ်နကဲပှၤကၠိဖိအဃိသတးန့ၣ် တၢ်ကပျဲပူၤနၤတဂ့ၤ. ဘၣ်မနုၤဃိလဲၣ်, ပလဲၤတဝဲဟံးန့ၢ်ဝဲဒၣ်အရ့ဒိၣ်ဒိၣ်မး ဘၣ်ဃးဝဲဒၣ်လၢတၢ် threat နီၤ, စံးတၢ်န့ၣ် တၢ်တဲပျံၤလၢကလဲၤခးဝဲဒၣ်ကၠိမ့ၢ်ဂ့ၤ, ကမၤတၢ်စုဆူၣ်ခီၣ်တကးလၢကၠိမ့ၢ်ဂ့ၤန့ၣ် ခီဖျိလၢအမဲရကၤပူၤန့ၣ် တၢ်ဒ်အံၤကဲထီၣ်ဝဲဒၣ်အါမးလံအဃိသတးန့ၣ် မ့မ့ၢ်ဒၣ်ကယဲၢ်လၢနတဲလၢ okay နကွဲးလိာ်ကွဲးဒၣ်လီၤ ဖိသၣ်လီၤ တသ့ၣ်ညါတၢ်ဘၣ်. ဘၣ်ဆၣ်ဒီးပှၤဟံးန့ၢ်ဝဲဒၣ်လၢအရ့ဒိၣ် အဃိန့ၣ် ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ်နီၤ, ပဖိသ့ၣ်တဖၣ်သူဝဲဒၣ် social media အိၣ်ဝဲဒၣ်တဘျုးကလုာ်, ယဖိသူဝဲဒၣ် social media တနီၤမးန့ၣ် တသ့ၣ်ညါဘၣ်, တမ့ၢ် Facebook ဘၣ်နီၤ, လၢအ games တဝဲန့ၣ်နီၤ, ဒီးလၢအကၠိတဝဲန့ၣ် အတဲသကိးတၢ်ဒီးအသကိးနီၤ, အဝဲန့ၣ် အ media အိၣ်လီၤဆီတဝဲ, အဃိသတးန့ၣ် တဲနၢ်ပၢၢ်ဝဲဒၣ်အဝဲသ့ၣ်တဖၣ်နီၤ, တၢ်ကတိၤလၢအတကြၢးတဲ အတကြၢးကွဲး အတကြၢးမၤန့ၣ် လ့တက့ၤတဘၣ်မၤတဂ့ၤ, ဘၣ်မနုၤဃိလဲၣ်နီၤ, တၢ်မ့ၢ်လိၣ်ကိးနၤလၢ felony န့ၣ် တၢ်မူးတၢ်ရၤဖးဒိၣ်, တၢ်မူးတၢ်ရၤဖးဒိၣ်ဝဲအံၤန့ၣ် မၤဘၣ်အၢဝဲဒၣ်နမံၤ, ဒီးတုၤမ့ၢ်လၢနဒိၣ်ထီၣ်နဃုတၢ်ဖံးတၢ်မၤန့ၣ် company တနီၤန့ၣ် ကကွၢ်ဝဲဒၣ်န background တတူၢ်လိာ်ဝဲဒၣ်ပှၤလၢ အဝဲန့ၣ် ဘၣ်တၢ်လိၣ်ကွၢ်လၢ felony ဒီးတၢ်စုဆူၣ်ခီၣ်တကးဘၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်တၢတခါလၢယအဲၣ်ဒိး ဒုးသ့ၣ်နီၣ်ဒီးဟ့ၣ်ကူၣ်ဖးဒၣ်ကၠိဖိမိၢ်ပၢ်သ့ၣ်တဖၣ်, ဒီးခံခါတခါန့ၣ် ပထံၣ်ဘၣ်ဒၣ်လၢပှၤကညီသဝီပူၤကဲထီၣ်ဝဲဒၣ်အါမး တၢ်အဲၣ်ဂာ်ဝဲဒၣ်ဖိသၣ်ဒီး တၢ်အဲၣ်ဂာ်ဖိသၣ်န့ၣ် မ့ၢ်တၢ်ဂ့ၤလီၤမ့ၢ်ဧါ, မ့ၢ်, ဘၣ်ဆၣ်ဒီးပဝဲပှၤကညီသ့ၣ်န့ၣ်နီၤ အဲၣ်ဂာ်ဖိသၣ်တနီၤန့ၣ်နီၤ အဒံဖိတိဧါနီၤ ဟးဘုးဖိသၣ်လၢအဒံဖိဖိဧါနီၤ ပ့ပ့ၣ်အကၢန့ၣ် ဒ်သိးပဂဲၤလိာ်ကွဲလီၤ, ဘၣ်ဆၣ်ဒီး လၢဖဲအံၤန့ၣ် ပှၤကၠိဖိတဝဲန့ၣ် ဘၣ်တၢ်သိၣ်လိဝဲဒၣ်အီၤနီၤ, တၢ်လၢနမိၢ်ပှၢ် private နီၤ, တၢ်ခူသူၣ်တဝဲနီၤ ဒ်သိးနက့ၢ်နဂီၤတဝဲန့ၣ် ပှၤအဂၤတဝဲန့ၣ် တဘၣ်ထီၣ်ဘၣ် တဘၣ်ဖီၣ်ဘၣ်နီၤ, တုၤဒၣ်လဲာ်လၢပမ့ၢ်လဲၤလၢကသံၣ်သရၣ်အအိၣ်န့ၣ် ကသံၣ်သရၣ်ဆဲးကွၢ်ဒၣ်ပဖိန့ၣ်နီၤ ပဆ့ၣ်နီၤဝဲဒၣ်လီၤနီၤ, ကသံၣ်သရၣ်ကဘၣ်တဲဆိဝဲဒၣ်ပှၤနီၤ, ဆဲးကွၢ်ဝဲဒၣ်လၢအတၢ်အိၣ်ဆူၣ်အိၣ်ချ့အဂီၢ် ဒီးကဆဲးကွၢ်ဝဲဒၣ်ဖဲလီၤလၢ မိၢ်ပၢ်တဝဲအိၣ်ဝဲဒၣ်အခါလီၤ. အဃိသတးန့ၣ် နမ့ၢ်ကဲဝဲဒၣ်အဖုဂ့ၤအဖံဂ့ၤနီၤ, မုၢ်ဂၢ်ဖးတံၢ်ဧါ မ့တမ့ၢ်ဒီး နမ့ၢ်ကဲဝဲဒၣ်ပၢ်ယၢ်မိၢ်ယၢ်ကၢန့ၣ်န့ၣ် နမ့ၢ်အဲၣ်ဂာ်ဖိသၣ်န့ၣ် ပလီၢ်သး တဘၣ်ဟးဘုၣ်ဝဲဒၣ် ပကတဲဒ်လဲၣ် ကဘၣ်ဟးဖီၣ်ဝဲဒၣ်လၢအတဘၣ်လီၢ်ဘၣ်ကျဲတဂ့ၤ. ဘၣ်မနုၤဃိလဲၣ် ဖိသၣ်န့ၣ် ပှၤသိၣ်လိအီၤဒ်န့ၣ်အသိး နၢ်ပၢၢ်ဝဲဒၣ်ဒ်န့ၣ် သရၣ်မုၣ်မ့ၢ်သံကွၢ်အီၤလၢကၠိနီၤ, social worker မ့ၢ်သံကွၢ်ဝဲဒၣ်အီၤလၢ okay နဖါတံၢ်တဝဲန့ၣ် ဖီၣ်ဝဲဒၣ်နဒံဖိဧါ နကတဲဒၣ် yes လီၤမ့ၢ်ဧါ. ဘၣ်ဆၣ်ဒီးအတနၢ်ပၢၢ်ဝဲဒၣ်လၢပှၤဂဲၤလိာ်ကွဲအီၤဘၣ်. ဒီးဒ်န့ၣ်အသိးန့ၣ် ပတကြၢးဂဲၤလိာ်ကွဲစ့ၢ်ကီးဒၣ်ဖိသၣ်ဒ်န့ၣ်ဘၣ်မ့ၢ်ဧါနီၤ. အဃိသတးန့ၣ် ဟးရှဲဝဲဒၣ်တၢ်ဝဲန့ၣ် ယထံၣ်ဘၣ်ဒၣ်သပှၢ်တၢၢ်လၢပှၤဘၣ်လီၤဝဲဒၣ်ထီၣ်လၢတၢ်ဂ့ၢ်ဒ်အံၤအဃိအိၣ်ဒီး နမ့ၢ်တကဲ decision ဘၣ်န့ၣ်နီၤ နဟဲက့ၤထီၣ်န့ၣ် တၢ်က deport နၤစံးဒၣ်န့ၣ် တၢ်ကက့ၤဆှၢက့ၤနၤလၢထံဂုၤကီၢ်ဂၤ ပှၤကလဲၤတၢၢ်ကွံာ်နၤဖဲလဲၣ် ပတသ့ၣ်ညါဘၣ်နီၤ. အဃိန့ၣ်ခံထံၣ်နီၤ တနံၤညါအံၤန့ၣ် တၢတထံၣ်န့ၣ် educate ဝဲဒၣ်နဖိလၢအသူဝဲဒၣ် social media သ့ၣ်တဖၣ်နီၤ, ဒ်သိးအသုတဟးတဲကမၣ်ကွဲကမၣ်နီၤ, တၢ်နီတမံၤတဂ့ၤနီၤ, ပှၤဟံးန့ၢ်ဝဲဒၣ်အရ့ဒိၣ်ကတၢၢ်လၢခဲလၢာ်ခဲဆ့နီၤ, threat သ့ၣ်တဖၣ်န့ၣ်နီၤ, တၢ်ဟံးန့ၢ်ဝဲဒၣ်လၢအရ့ဒိၣ်ခံမံၤတမံၤန့ၣ် တၢ်အဲၣ်ဂာ်ဝဲဒၣ်ဖိဒံဖိသၣ်န့ၣ် နကဲဒီပုၢ်ဝဲၢ်ဂ့ၤဒၣ်လဲာ်န့ၣ်နီၤ, ပလီၢ်သးဒ်သိးနသုတဟးဘုးဘၣ်ဒၣ်တၢ်လီၢ်လၢနတကြၢးဘုးတကြၢးဖီၣ်တဂ့ၤ, ခီဖျိလၢ အမဲရကၤဝဲန့ၣ် တၢ်သိၣ်တၢ်သီတၢ်ဘျၢအိၣ်ဝဲဒၣ်, ဒီးတၢ်မ့ၢ်ထံၣ်န့ၢ်ဝဲဒၣ်လၢနမၤဘၣ်ဝဲဒၣ်တၢ်ဝဲန့ၣ် နမ့ၢ်လိာ်ခိၣ်လိာ်ကွဲဒၣ်ကယဲၢ်န့ၣ် တၢ်ဟံးန့ၢ်ဝဲဒၣ်ရ့ဒိၣ်ဒီး ဘၣ်ဒိဘၣ်ထံးဝဲဒၣ်နတၢ်အိၣ်မူသ့နီၤ. အဃိန့ၣ် ဒီပုၢ်ဝဲၢ်တၢ်ပလီၢ်ဂ့ၤန့ၣ် တၢ်အူနီၤ, ယဆၢမုၢ်လၢ်ဝဲဒၣ်လၢ သုကမၤလိဒီးဟံးန့ၢ်ဝဲဒၣ်တၢ်ဝဲအံၤနီၤ, တၢ်ဘျုးကိးဂၤဒဲး.